မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါ လံာ်စီဆှံန့ၣ် တၢ်အိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, နသးကွံတၢ်မနုၤလဲၣ်. လံာ်ယၤကိာ်အဆၢဒိၣ် 1 အဆၢဖိ 14, 15, ဘၣ်ဆၣ်ဒီး တုၤပှၤတဂၤဂၤအတၢ်သးကွံဒၣ်ဝဲထုးအီၤဒီး ကလံာ်န့ၢ်အီၤဒီး အဝဲဒၣ်ဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ်ဒၢထီၣ်, ဒီးဆံးစၢ်တၢ်ဒဲးဘး, ဒီးတၢ်ဒဲးဘးန့ၣ် လၢထီၣ်ပှဲၤထီၣ်, ဒီးဆံးစၢ်တၢ်သံလီၤ. ပှၤဟီၣ်ခိၣ်ဖိကိးဂၤဒဲးန့ၣ် အိၣ်ဒီးတၢ်သူၣ်လီသးကွံန့ၣ်လီၤ. ဒီးတၢ်လၢအသူၣ်လီသးကွံဝဲသ့ၣ်တဖၣ်န့ၣ် ပိာ်ထွဲထီၣ်အခံ တုၤအသံတစုန့ၣ်လီၤ. လၢတၢ်န့ၣ်အဃိဒီး ဘၣ်မနုၤအဃိပဘၣ်သူၣ်လီသးကွံတၢ်န့ၣ်လဲၣ်. ဒီးတၢ်လၢပသူၣ်လီသးကွံအီၤသ့ၣ်တဖၣ်စ့ၢ်ကီး မ့ၢ်တၢ်မနုၤသ့ၣ်တဖၣ်န့ၣ်လဲၣ်. တၢ်လၢတၢ်သူၣ်လီသးကွံန့ၣ် လီၤဂာ်ဒီးတၢ်ဝံတၢ်နါတဒု လၢအအိၣ်ဒီးအထးခိၣ်ဆံးဆံးဖိတပူၤန့ၣ်လီၤ. အထးခိၣ်မ့ၢ်ဆံးသနာ်က့ နဒုးအီၣ်ဒုးအီအီၤအဆၣ်န့ၣ် အီၣ်ဝဲတလၢအီၣ်လၢအီနီတစုဘၣ်. လၢတၢ်န့ၣ်အဃိဒီး တနံၤအံၤတၢ်သူၣ်လီသးကွံန့ၣ်အိၣ်ဝဲဒၣ်ခံမံၤ, တၢ်သူၣ်လီသးကွံလၢအဂ့ၤ ဒီးတၢ်သူၣ်လီသးကွံလၢအအၢန့ၣ်လီၤ. စီၤယၤကိာ်စံးဝဲဒၣ်, ပှၤတဂၤန့ၣ် ဘၣ်တၢ်လ့ပစီအီၤဖဲလၢ အဝဲဒၣ်ဘၣ်တၢ်ကွဲန့ၢ်လွဲန့ၢ် ဒီးထုးန့ၢ်အီၤလၢ အတၢ်သူၣ်လီသးကွံအအၢအသီဒၣ်ဝဲအခါန့ၣ်လီၤ. အန့ၣ်ဒီး အတၢ်သူၣ်လီသးကွံအအၢအသီန့ၣ် ဒၢထီၣ်, ဒီးဆံးစၢ်ထီၣ်တၢ်ဒဲးဘး, ဒီးတၢ်ဒဲးဘးန့ၣ် တုၤအဒိၣ်တုာ်ခိၣ်ပှဲၤဒီး ဆံးစၢ်ထီၣ်ကဒီးတၢ်သံန့ၣ်လီၤ. ဖဲစီၤၡမူၤအ့လးအသးပှၢ်ထီၣ်န့ၣ် အဝဲဒုးကဲထီၣ်ဝဲဒၣ်အဖိခွါတဖၣ်လၢ စံၣ်ညီၣ်ကွီၢ်လၢကီၢ်အံၣ်စရ့လးအပူၤလီၤ. အဖိခွါအဒိၣ်တဂၤန့ၣ် အမံၤမ့ၢ်ဝဲစီၤယိၤအ့လး, ဒီးအဆံးတဂၤန့ၣ် အမံၤမ့ၢ်ဝဲဒၣ်စီၤအဘံယၤလီၤ. အဝဲသ့ၣ်တဖၣ် မ့ၢ်ပှၤစံၣ်ညီၣ်ကွီၢ်တဖၣ်လၢ ဝ့ၢ်ဘ့ၤၡဘၤအပူၤန့ၣ်လီၤ. ဘၣ်ဆၣ်ဒီးဖိခံဂၤအံၤန့ၣ် တမၤထွဲအပၢ်အဒိအတဲာ်ဘၣ်. အဝဲသ့ၣ်အသးစဲဒၣ်ထဲလၢ ကမၤန့ၢ်တိၢ်ကမၤန့ၢ်စ့အဃိန့ၣ် တစံၣ်ညီၣ်တၢ်ဒၣ်လဲာ်လၢ တၢ်သူၣ်တီသးရၤအပူၤဘၣ်. ပိာ်ထွဲဝဲဒၣ်အတၢ်သူၣ်လီသးကွံအခံန့ၣ်လီၤ. ဒီပုၢ်ဝဲၢ်သ့ၣ်, တၢ်သူၣ်လီသးကွံသ့ၣ်တဖၣ်န့ၣ် အိၣ်ဒီးအဂ့ၤ အိၣ်ဒီးအအၢအဃိ, မ်သုတဒိးတၢ်လီန့ၢ်သုခီဖျိ တၢ်သူၣ်လီသးကွံလၢအအၢအသီသ့ၣ်တဖၣ်အဃိန့ၣ်တဂ့ၤ. မ့မ့ၢ်တၢ်သူၣ်လီသးကွံလၢအဂ့ၤန့ၣ် ပှၤကွဲးထါစံးဝဲဒၣ်ဒ်အံၤ, ဒ်တၢ်ဟိဆၢန့ၢ်ထံကျိဖိအထံအသိးန့ၣ် ယသးဆၢန့ၢ်နၤဒ်န့ၣ်အသိးလီၤ. ကစၢ်ယွၤလၢအမူဝဲတဂၤဧၢ, တၢ်သူယသးလၢနၤလီၤ. ယကလဲၤဒီးဘူၣ်ထီၣ်ဘါထီၣ်ဘၣ်နၤအခါဖဲလဲၣ်. တၢ်သူၣ်လီသးကွံဒ်အံၤတကလုာ်န့ၣ် ဒၢထီၣ်ဒီးဆံးစၢ်ထီၣ်ဝဲဒၣ်တၢ်မူန့ၣ်လီၤ. တနံၤအံၤ ဒ်သိးနတၢ်သးကွံတဖၣ် မ်အကမ့ၢ်တၢ်သးသူယွၤ, ဒ်တၢ်ဟိဆၢန့ၢ်ဘၣ်ထံကျိဖိအထံအသိးအဂီၢ်န့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသးခီဖျိ ကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.